ဆူသးဖှံမၤန့ၢ်အီၤက့ၤပူၤဒုၣ်ပူၤဒါ, ဒီပုၢ်ဝဲၢ်လၢအဒိကနၣ်ဝဲဒၣ် True Stories သ့ၣ်တဖၣ်, ခဲအံၤန့ၣ် နကနၢ်ဟူဘၣ်ဝဲဒၣ်တၢ်မူတၢ်ရၤလၢအကဲထီၣ်ဝဲဒၣ်လၢ 2012 လၢအထိၣ်ဟူးထိၣ်ဂဲၤဝဲဒၣ်ဟီၣ်ခိၣ်ဒီဘ့ၣ်, ဒီးတၢ်မူတၢ်ရၤဝဲန့ၣ် ကဲထီၣ်ဝဲဒၣ်လၢကီၢ် India န့ၣ်လီၤ. ဒီးယအဲၣ်ဒိးဟ့ၣ်ပလီၢ်ဝဲဒၣ်သုနီၤ, နမ့ၢ်ဒိကနၣ်ဝဲဒၣ်တၢ်မၤသးဝဲအံၤန့ၣ် နကတူၢ်ဘၣ်ဝဲဒၣ်တၢ်သးဘၣ်ဒိဖးဒိၣ်ညါ, ဒီးတၢ်သးအုးတၢ်လီၤသးကညီၤ, ဒီးနကတူၢ်ဘၣ်စ့ၢ်ကီးဝဲဒၣ်တၢ်သူၣ်ဒိၣ်သးဖျိး, ဒီးတၢ်သ့ၣ်တဖၣ်အံၤန့ၣ်လီၤ. အဃိန့ၣ် ဟ့ၣ်ပလီၢ်ဘၣ်စၢၤသုန့ၣ်လီၤ. နဒိကနၣ်ဝဲဒၣ် True Stories ဒ်အံၤသ့ၣ်တဖၣ်မ့ၢ်မုာ်န့ၣ် ဝံသးစူၤ subscribe ပာ်ဝဲဒၣ်လၢ The Karen Post YouTube channel ဝဲအံၤန့ၣ်တက့ၢ်, ဒီး follow စ့ၢ်ကီးဝဲဒၣ် Facebook page လၢအမ့ၢ်ဒၣ် မူမူအ့ၡိ န့ၣ်တက့ၢ်, ဒီးနကနၢ်ဟူဘၣ်ဝဲဒၣ် story လၢအမ့ၢ်ဒၣ်အမ့ၢ်အတီသ့ၣ်တဖၣ် ကိးမုၢ်ဟါဒဲးန့ၣ်လီၤ. ဒီးတၢ်စံးဝဲဒၣ်နီၤ, လၢလါမ့ၤအသီ 10 1990 ဖဲန့ၣ်န့ၣ် ပိာ်မုၣ်ဖိလၢအမံၤမ့ၢ်ဝဲဒၣ် Jyoti Singh တဝဲန့ၣ် အိၣ်ဖျဲၣ်ထီၣ်ဝဲဒၣ်န့ၣ်လီၤ. ဒီးအဝဲအဟံၣ်ဖိဃီဖိန့ၣ် မ့ၢ်ဝဲဒၣ်ပှၤမၤလၢ ဂီၤအီၣ်လၢဟါနီၤ, မ့ၢ်ဝဲဒၣ် lower middle class တဝဲလၢအအိၣ်ဝဲဒၣ်လၢ Ballia District လၢ Uttar Pradesh ဖဲန့ၣ်ဒၣ်ဝဲန့ၣ်လီၤ. ဒီး Jyoti အပၢ်နီၢ်ကစၢ်တဝဲန့ၣ် အိၣ်ဖျဲၣ်ထီၣ်ဝဲဒၣ်လၢဟံၣ်ဖိဃီဖိလၢအဖှီၣ်ဝဲဒၣ်ဒိၣ်မး, ဒီးဖဲလၢအဝဲအဖိသၣ်ဒံးခါန့ၣ် အကဲဒၣ်ဝဲဒၣ်ပိာ်ခွါဖိဆၢကတီၢ်န့ၣ် အဝဲအဲၣ်ဒိးကဲထီၣ်ဝဲဒၣ်ကၠိသရၣ်တဂၤညါ, ဘၣ်ဆၣ်ဒီးခီဖျိလၢအမိၢ်ပၢ်ဖှီၣ်ဒီးဆှၢအီၤကၠိတန့ၢ်ဘၣ်, ဒီးတကးဒံးဘၣ်န့ၣ်နီၤ အဝဲဘၣ်မၤတၢ်လၢတၢ်လုၢ်အီၣ်သးသမူအဂီၢ်အဃိန့ၣ် တဖံးလိမၤဒိးဘၣ်ဝဲဒၣ်တၢ်ဘၣ်, ဒီးအတၢ်မံမီၢ်လၢအဲၣ်ဒိးကဲထီၣ်ဝဲဒၣ်လၢကၠိသရၣ်တဂၤန့ၣ် တကဲထီၣ်ဘၣ်ဝဲဒၣ်ဘၣ်. အဃိသတးန့ၣ် လၢအနံၣ် 30 ဝံၤအလီၢ်ခံ အဝဲတဝဲန့ၣ် ဟးထီၣ်ဝဲဒၣ်လၢအသဝီဖဲန့ၣ်ဒၣ်ဝဲနီၤ, ဒီးအဝဲဟဲအိၣ်ဝဲဒၣ်လၢဝ့ၢ် Delhi ဒၣ်ဝဲန့ၣ်လီၤ. ဖဲန့ၣ်အဝဲဆီဟံၣ်ဆီဃီဝဲဒၣ်, ဒီးဖဲလၢအဆီဟံၣ်ဆီဃီန့ၣ်နီၤ အဝဲတဲလီၤအသးနီၤ, ယကမၤတၢ်ဆူၣ်ဆူၣ် ယကကျဲးစၢးဝဲဒၣ်, ဒီးယဖိသ့ၣ်တဖၣ်န့ၣ် ယကဆှၢအီၤလၢကၠိလၢကီၢ်လၢကန့ၢ်ဘၣ်ဝဲဒၣ်တၢ်ကူၣ်ဘၣ်ကူၣ်သ့, ဒ်သိးအသုတလီၤဂာ်ဝဲဒၣ်ယၤတဂ့ၤနီၤ, ယအဲၣ်ဒိးဝဲဒၣ်လၢယဖိသ့ၣ်တဖၣ်ကူၣ်ဘၣ်ကူၣ်သ့န့ၣ်လီၤ. လၢတၢ်န့ၣ်အဃိဒၣ်ဝဲန့ၣ် Jyoti အပၢ်တဝဲန့ၣ်နီၤ အဝဲမၤဝဲဒၣ်တၢ်မၤခံခါညါ, အတၢ်မၤတၢတခါန့ၣ် အဝဲမ့ၢ်ဝဲဒၣ် security guard လၢကၠိတဖျၢၣ်ဒၣ်ဝဲ, ဒီးအတၢ်မၤခံခါတခါန့ၣ် အဝဲမၤတၢ်လၢကဘီယူၤပျီလၢအမ့ၢ်ဝဲဒၣ်နီၤ ပှၤကၠီၣ်ထီၣ်ဝဲဒၣ် suitcase သ့ၣ်တဖၣ်န့ၣ်လီၤ. ဒီးမ့မ့ၢ်ဝဲဒၣ်လၢ Jyoti အမိၢ်တခီန့ၣ် အဝဲအိၣ်ဝဲဒၣ်လၢဟံၣ်ဒီးကွၢ်ဒံးကွၢ်ဖိဝဲဒၣ်, တၢ်စံးဝဲဒၣ် Jyoti အဒီပုၢ်ဝဲၢ်အိၣ်ဝဲဒၣ်ခဲလၢာ်ခဲဆ့လွံၢ်ဂၤ, ဒီးအဝဲမ့ၢ်ဒၣ်ပှၤဒိၣ်ကတၢၢ်တဂၤ, ဒီးဖဲလၢအဝဲအိၣ်ဖျဲၣ်ထီၣ်အခါန့ၣ်နီၤ အပၢ်န့ၣ် အသူၣ်ခုသးခုညါဒီး celebrate ဝဲညါနီၤ, ဒီးကိးဝဲဒၣ်အဖိမုၣ်အမံၤလၢ Jyoti Singh န့ၣ်လီၤ. ဒီးတၢ်လၢ Jyoti အခီပညီစံးတၢ်န့ၣ်နီၤ မ့ၢ်ဝဲဒၣ်တၢ်ကပီၤနီၤ, မ့ၢ်ဝဲဒၣ်တၢ်လီၤလးအခီပညီနီၤ, ဒီးတုၤမ့ၢ်လၢပှၤလၢဟံၣ်ကပိာ်ကပၤသ့ၣ်တဖၣ်ထံၣ်ဝဲဒၣ်လၢ Jyoti အပၢ်တဝဲန့ၣ်နီၤ သူၣ်ခုသးခုဒီး ကိးမူကိးသကိးနီၤ ဖီအီၣ်တ့ၤအီၣ်နီၤ မၤဘူၣ်မၤဘါညါလၢအဖိမုၣ်အိၣ်ဖျဲၣ်ထီၣ်ဝဲအံၤဒီး အဝဲသ့ၣ်တဲဝဲဒၣ်နီၤ, နသးခုတဘၢဘၢညါ လီၤဂာ်မးလၢနအိၣ်ဖျဲၣ်ထီၣ်နဖိပိာ်ခွါအီၤ အမံၤလၢအပိာ်မုၣ်, ဘၣ်မနုၤဃိလဲၣ်လၢ India culture တဝဲန့ၣ်နီၤ အဝဲသ့ၣ်ပာ်လုၢ်ပာ်ပှ့ၤဒၣ်ပိာ်ခွါဒိၣ်န့ၢ်ဒံးပိာ်မုၣ်အဃိန့ၣ်မး, ဘၣ်ဆၣ်ဒီး Jyoti အပၢ်တဲဝဲဒၣ်နီၤ, အကဲဝဲဒၣ်အပိာ်မုၣ်ဂ့ၤအပိာ်ခွါဂ့ၤသ့ၣ်န့ၣ်နီၤ ယကဟ့ၣ်ဝဲဒၣ်တၢ်ကူၣ်ဘၣ်ကူၣ်သ့လၢလၢပှဲၤပှဲၤ, ဒီးယကဆှၢဝဲဒၣ်ကၠိနီၤ, ဒီးအကဲဝဲဒၣ်ပိာ်မုၣ်ဒၣ်လဲာ်န့ၣ်နီၤ မ့ၢ်ဝဲဒၣ်တၢ်သးခုတမံၤဃီလၢယဂီၢ်လၢယမ့ၢ်အိၣ်ဖျဲၣ်ထီၣ်ဝဲဒၣ်ဖိပိာ်ခွါစ့ၢ်ကီးလီၤနီၤ. အဃိန့ၣ် Jyoti အပၢ်တဝဲန့ၣ် အဲၣ်ဝဲဒၣ်အီၤဒိၣ်နီၢ်မး, ဒီးအပၢ်န့ၣ်မၤတၢ်ဆူသပှၢ်လီၤ, မၤတၢ်န့ၣ်ဆှၢဝဲဒၣ်အဖိလၢကၠိနီၤ. တုၤလၢ Jyoti တဝဲန့ၣ်နီၤ လၢ 2012 ဖဲန့ၣ်န့ၣ် အဝဲဖျိထီၣ်ဝဲဒၣ်နီၤ graduate ထီၣ်ဝဲဒၣ်လၢအမ့ၢ်ဝဲဒၣ်နီၤ physical therapist လၢအမ့ၢ်ဒၣ်ကသံၣ်သရၣ်မုၣ်တဂၤန့ၣ်လီၤ. ဒီးအဝဲဖျိထီၣ်ဝဲဒၣ်ဆၢကတီၢ်ဖဲန့ၣ်န့ၣ်နီၤ အဝဲဖျိထီၣ်ဝဲဒၣ်ကၠိဝံၤလံနီၤ တီထီၣ်ဝဲဒၣ်လံာ်လဲၢ်ဝံၤလၢာ်ကၠီလံ, ဒီးဒိးန့ၢ်ဘၣ်စ့ၢ်ကီးဝဲဒၣ် intern နီၤ ကလဲၤမၤဝဲဒၣ်တၢ်ကၠီလိတၢ်မၤမ့ၢ်နီၤ လၢတၢ်ဆါဟံၣ်တဝဲန့ၣ် တၢ်ဆါဟံၣ်ဖးဒိၣ်လၢအအိၣ်ဝဲဒၣ်လၢဝ့ၢ် Delhi ဖဲန့ၣ်တဝဲနီၤ. ဒီးအဝဲသးခုညါဒီး မ့ၢ်ဝဲဒၣ်ဖဲလၢလါ December 16 သီ 2012 တၢ်တနံၤဝဲန့ၣ်န့ၣ် Jyoti တဝဲန့ၣ် အဝဲတီထီၣ်ဝဲဒၣ်အလံာ်လဲၢ်လၢအရ့ဒိၣ်သ့ၣ်တဖၣ်နီၤ လၢကၠိတဝဲန့ၣ်နီၤ ဝံၤဝဲဒၣ်လၢာ်ကၠီဘျီလံဘျီဒ်န့ၣ် န့ၢ်ဘၣ်စ့ၢ်ကီးဝဲဒၣ်နီၤ တၢ်စံးဆၢလၢအဝဲကလဲၤမၤဝဲဒၣ်တၢ်လၢတၢ်ဆါဟံၣ်ဖးဒိၣ်နီၤ အဝဲန့ၣ် အဃိန့ၣ် အဝဲတဲဝဲဒၣ်အမိၢ်ဒီးအပၢ်နီၤ မိၢ်မိၢ်ပၢ်ပၢ်နီၤ တဘျီညါအံၤန့ၣ် တလိၣ်နဘၣ်ကိၢ်လၢၤဘၣ်နီၤ နဖိမုၣ်ကဲထီၣ်ဝဲဒၣ်ကသံၣ်သရၣ်မုၣ်တဂၤလံနီၤ ယကပာ်ဘီၣ်ပာ်ညီက့ၤနၤ အမိၢ်ပၢ်တဝဲန့ၣ်နီၤ သူၣ်ခုသးခုဝဲဒၣ်ဒိၣ်နီၢ်မး လၢအဖိမုၣ်တဝဲန့ၣ် ကဲထီၣ်ဘၣ်ဒၣ်ကသံၣ်သရၣ်မုၣ်နီၤ, ပှၤကူၣ်ဘၣ်ကူၣ်သ့နီၤ, အိၣ်ဝဲဒၣ်ဒီးအလုၢ်အပှ့ၤအလီၢ်အလၤဒီးသူၣ်သ့ၣ်လၤကပီၤ, ဒီးအပၢ်တဝဲန့ၣ်နီၤ အမ့ၢ်လီၤဘှံးဝဲဒၣ်ထဲလဲၣ်ထဲလဲၣ်လၢတၢ်ဖံးတၢ်မၤဘၣ်ဆၣ်ဒီး အဝဲအသးခုဝဲဒၣ်နီၤ ဖဲလၢအဖိမုၣ်က့ဟိထံၣ်ဝဲအံၤန့ၣ်နီၤ ကဲထီၣ်ပှၤကူၣ်ဘၣ်ကူၣ်သ့ဖးဒိၣ်တဂၤဝဲအံၤ, ဘၣ်ဆၣ်ဒီးတၢ်တနံၤဝဲန့ၣ်န့ၣ် တၢ်လၢကဆီတလဲဝဲဒၣ် အဝဲသ့ၣ်အတၢ်ဟဲဝံခဲလၢာ်တဝဲန့ၣ် ကဲထီၣ်ဝဲဒၣ်န့ၣ်လီၤ. ဒီးတၢ်အၢတၢ်သီဖးဒိၣ်တမံၤအိၣ်ခိးလီၤပာ်ဝဲဒၣ် က့ဟိထံၣ်အခိၣ်န့ၣ်နီၤ မတၤမးတသ့ၣ်ညါဘၣ်. ဒီးတၢ်တနံၤန့ၣ် က့ဟိထံၣ်တဝဲန့ၣ် အဝဲ မၤစၢၤဝဲဒၣ်အမိၢ်တၢ်လၢဟံၣ်ပူၤဃီပူၤနီၤ, ဖီအီၣ်တ့ၢ်အီၤဒီး သ့ကဆှီသဘုၣ်လၢခီဝံၤအီၤဒ်န့ၣ်နီၤ, ဖဲန့ၣ်ဆၢကတီၢ်န့ၣ် အသကိးတဂၤတဝဲနီၤ လၢအမံၤမ့ၢ်ဒၣ် Ashwin တဝဲန့ၣ် ကိးဝဲဒၣ်အ phone ဒီး မ့ၢ်ဝဲဒၣ်ဖဲလၢဟါလီၤခီအဆၢကတီၢ်ဒီး သံကွၢ်ဝဲဒၣ်အီၤနီၤ, နအဲၣ်ဒိးလဲၤကွၢ်တၢ်ဂီၤမူဒီးယၤဧါ. ဒီးဖဲန့ၣ်န့ၣ် က့ဟိထံၣ်တဝဲန့ၣ်နီၤ အဝဲအဲၣ်ဒိးဟးကသုၣ်ကသီစ့ၢ်ကီး တၢ်လၢနထီၣ်ကၠိလၢနကကဲထီၣ်ဘၣ်ကသံၣ်သရၣ်တဂၤန့ၣ်နီၤ နတၢ်အိၣ်မူတဝဲန့ၣ် နကဘၣ်လၢလီၤဝဲဒၣ်လၢတၢ်ဖံးလိမၤဒိးလၢာ်လၢာ်ဆ့ဆ့လီၤ. အဃိသတးန့ၣ် အဝဲတဝဲန့ၣ် တ enjoy ဘၣ်ဝဲဒၣ် အသးစၢ်တၢ်အိၣ်မူထဲန့ၣ်ဘၣ်နီၤ. အဃိသတးန့ၣ် ခဲအံၤန့ၣ် တၢ်ဒိးစဲဝံၤလံ ကၠိဝံၤလံ တီၣ်ထီၣ်ဝံၤလၢာ်လံနီၤ ဖျိထီၣ်လံနီၤ န့ၢ်ဘၣ်တၢ်မၤလံအဃိသတးန့ၣ် အဝဲပာ်လီၤဝဲဒၣ်အသးလၢတၢ်တဟါန့ၣ် ကဟးကသုၣ်ဝဲဒၣ်ဒီးအသကိးန့ၣ်လီၤ. ဒီးအသကိးန့ၣ်နီၤ မ့ၢ်ဝဲဒၣ် computer engineer တဂၤနီၤ ကူၣ်ဘၣ်ကူၣ်သ့စ့ၢ်ကီးလီၤနီၤ. ဒီးဒ်သးစၢ်န့ၣ်ဆၢအသိးန့ၣ်နီၤ အဝဲသ့ၣ်ကလဲၤကွၢ်သကိးဝဲဒၣ်တၢ်ဂီၤမူန့ၣ်လီၤ. ဒီးတၢ်စံးဝဲဒၣ်နီၤ တၢ်တဟါန့ၣ် အဝဲသ့ၣ်လဲၤကွၢ်ဝဲဒၣ်တၢ်ဂီၤမူလၢအမံၤမ့ၢ်ဒၣ် Life of Pi နီၤ တၢ်ဂီၤမူဝဲန့ၣ်နီၤ. ဒီးအလဲၤကွၢ်ဝဲဒၣ်တၢ်ဂီၤမူဝံၤဒီးကမ့ၢ်ဝဲဒၣ်ဖဲလၢ 9 နၣ်ရံၣ်တခီဖဲန့ၣ်တဝဲနီၤ အဝဲသ့ၣ်ဟဲက့ၤလီၤဝဲဒၣ်လၢတၢ်ဂီၤမူယိာ်တဝဲဒီး ဟးဃုဝဲဒၣ် rickshaw နီၤ ထိၣ်ထိၣ်မ့ၢ်နီၤ မ့ၢ်အသုကိးဝဲဒၣ် သိဘီးတခါန့ၣ်မ့ၢ်နီၤ ကက့ၤဒိးဝဲဒၣ်နီၤ. ဘၣ်ဆၣ်ဒီးနီၤ ခီဖျိလၢ စဲၤခံတစဲးအဃိဧါနီၤ ဘၣ်သ့ၣ်သ့ၣ်လၢပှၤစံၣ်လီၤအါဒီး အဝဲသ့ၣ်ဃုဝဲဒၣ် rickshaw တဝဲန့ၣ်တဘၣ်ဘၣ်. ဖဲန့ၣ်တဝဲန့ၣ် အဝဲသ့ၣ်ထံၣ်ဝဲဒၣ် bus တခိၣ်တဝဲနီၤ. ဒီး bus တခိၣ်န့ၣ်ကဲဒၣ် off duty bus နီၤ ကၠိအ bus ဒၣ်ဝဲ အဃိန့ၣ်မ့ၢ်ဝဲဒၣ်လၢ တမ့ၢ်ကၠိအဆၢကတီၢ်ဘၣ်. ဘၣ်ဆၣ်ဒီး bus တခိၣ်န့ၣ် ပတုာ်ဝဲဒၣ်လၢ အဝဲသ့ၣ် ဟဲက့ၤလီၤဝဲဒၣ်လီၢ်ဖဲန့ၣ်. ဒီးဖဲန့ၣ်ဒၣ်ဝဲန့ၣ် လၢ bus ပူၤတဝဲန့ၣ် ပှၤဖိသၣ်ပိာ်ခွါဖိနီၤ ကိးဝဲဒၣ် 16 17 နံၣ်တဂၤ ဟဲလီၤဝဲဒၣ် ဒီးတဲဒၣ်နီၤ နသုကလဲၤဖဲလဲၣ်နီၤ. ဒီးအဝဲသ့ၣ်တဲပျးဝဲဒၣ်လၢအကက့ၤတၢ်လီၢ်ဒီးဖဲန့ၣ်န့ၣ် ပှၤပိာ်ခွါဖိန့ၣ်တဲဒၣ်နီၤ အၢနီၤ bus ဝဲန့ၣ် ကက့ၤလၢတၢ်လီၢ်ဖဲန့ၣ်နီၤ နကက့ၤဒိဧါနီၤ ကမ့ၢ်ဝဲဒၣ်တဂၤန့ၣ် rupees 10 လီၤ. ဒီးဖဲန့ၣ်န့ၣ် က့ဟိထံၣ်ဒီး အသကိးခွါတဝဲန့ၣ်နီၤ အဝဲသ့ၣ် ကွၢ်ကၠူၣ်ဝဲဒၣ် bus တခိၣ်န့ၣ်နီၤ လၢတၢ်မဲာ်ညါဒီးထံၣ်ဝဲဒၣ်ပှၤဒၢးဝဲဒၣ်ခံဂၤနီၤ ဖိသၣ်ပိာ်ခွါဖိတဂၤအံၤဒီး ခဲလၢာ်သၢဂၤလီၤမ့ၢ်နီၤ. ဒီးမ့မ့ၢ်ဒၣ်လၢ bus အကိပူၤန့ၣ် အဝဲသ့ၣ်ကွၢ်ဝဲဒၣ်တဖျါဘၣ် ခီဖျိလၢ bus တခိၣ်န့ၣ် တၢ်မၤကဒုဝဲဒၣ်မဲာ်ထံကလးမ့ၢ်နီၤ. ဘၣ်ဆၣ်ဒီး က့ဟိထံၣ်ဒီးအသကိးတဝဲ ဆိကမိၣ်ဝဲဒၣ်လၢ အီ ပှၤဒၢးဝဲဒၣ်ခံဂၤဒီးသၢဂၤဒီး ဖိသၣ်ပိာ်ခွါဖိတဂၤအံၤလီၤ တၢ်ဂ့ၢ်ကီတအိၣ်ဘၣ်နီၤ. အဃိသတးန့ၣ် အဝဲသ့ၣ်လဲၤနုာ်လီၤဝဲဒၣ်လၢ bus ပူၤနီၤ ဘျီဆ့ၣ်နီၤဝဲဒၣ်လၢ စုထွဲတခီလၢအမဲာ်ညါခံကျိၤတကျိၤတဝဲဖဲန့ၣ်န့ၣ်လီၤ. ဒီးတုၤမ့ၢ်လၢအလဲၤနုာ်ဝဲဒၣ်ဝံၤဒီးအဟ့ၣ်လီၤစ့ဝံၤန့ၣ်နီၤ bus အ driver တဝဲန့ၣ် ပဲာ်တံာ်ဃာ်ဝဲဒၣ်အသးနီၤ ဒီး bus တဝဲန့ၣ် ဟးထီၣ်ဝဲဒၣ်. ဒီးတုၤမ့ၢ်လၢ bus ဟးထီၣ်ဝဲဒၣ်န့ၣ်နီၤ တၢ်စံးဝဲဒၣ်နီၤ ပှၤပိာ်ခွါ သၢဂၤနီၤ ဟဲထီၣ်ဝဲဒၣ်လၢ အိၣ်ဝဲဒၣ်လၢပှၤနီၣ် bus အလီၢ်ခံတပၤန့ၣ် ဟဲထီၣ် ဟဲနုာ်လီၤဝဲဒၣ်လၢပှၤဆ့ၣ်နီၤဝဲဒၣ်အလီၢ်ဖဲန့ၣ်. ဖဲန့ၣ်န့ၣ် က့ဟိထံၣ်ဒီးအသကိးခွါတဝဲန့ၣ်နီၤ အဝဲသ့ၣ်ဖုးဘၣ်သးတစဲးဖိနီၤ စံးတၢ်န့ၣ်နီၤ အဝဲသ့ၣ်ကမၢကမၣ်ဝဲဒၣ် အဝဲသ့ၣ်တထံၣ်ဝဲဒၣ်ပှၤသ့ၣ်တဖၣ်အံၤလၢအခီၣ်ထံးဘၣ်. ဒီးပှၤပိာ်ခွါသၢဂၤန့ၣ်နီၤ ဟဲဆ့ၣ်နီၤဝဲဒၣ်လၢအဝဲသ့ၣ် အဆ့ၣ်နီၤဝဲဒၣ်တကျိၤန့ၣ်အကပၤနီၤ. ဒီးလၢအဆ့ၣ်ပိာ်ခွါလၢအဆ့ၣ်နီၤမုၢ်ကၢၢ်လၢ ပှၤနီၣ်ဝဲဒၣ် bus အကပၤတဂၤစ့ၢ်ကီးန့ၣ် ဟဲနုာ်လီၤဝဲဒၣ် ဒီးဃုာ်ဝဲဒၣ်ဒီးပှၤဖိသၣ်ပိာ်ခွါလၢအကိးထီၣ်မုၢ်ကၢၢ်တဂၤ ခဲလၢာ်ခဲဆ့န့ၣ် လၢ bus လၢအဝဲသ့ၣ်ဒိးဝဲဒၣ်န့ၣ် ယဲၢ်ဂၤ ဒီးပှၤနီၣ် bus တဂၤ ခဲလၢာ်ခဲဆ့န့ၣ် ဃုဂၤ ထဲအပိာ်ခွါလဲလဲလီၤ. ဒီးတကးဒံးဘၣ်န့ၣ် bus တခိၣ်တဝဲန့ၣ် ဟးထီၣ်ဝဲဒၣ်လၢကျဲမုၢ်ခိၣ်တဝဲ လဲၤဝဲဒၣ်လၢကျဲလၢအဂၤနီၤ လၢအတလိၤဝဲဒၣ်ဒီး က့ဟိထံၣ်ဒီးအသကိးခွါကက့ၤဝဲဒၣ်လီၤဘၣ်နီၤ. ဖဲန့ၣ်န့ၣ် က့ဟိထံၣ်အသကိးခွါတဝဲန့ၣ်နီၤ တဲဒၣ် အၢနီၤ နကလဲၤလၢဖဲလဲၣ်နီၤ တၢ်ဝဲန့ၣ်တမ့ၢ်ဝဲဒၣ်ပကျဲဘၣ်နီၤ. ဖဲန့ၣ်ဆၢကတီၢ်န့ၣ် ပှၤသ့ၣ်တဖၣ်န့ၣ်နီၤ လီၤဂာ်လၢအမူၤသံနီၤ ပှၤပိာ်ခွါသ့ၣ်တဖၣ်န့ၣ် ဒီးကွၢ်ဃီၤဝဲဒၣ် က့ဟိထံၣ်ဒီးအသကိးခွါမဲာ်သးဒီး အဝဲန့ၣ်ဆိၣ်ဝဲဒၣ်အဝဲသ့ၣ်ဒီး ကတိၤတရီတပါဒၣ်နီၤ တဲဒၣ် နသုဟးလၢဆၢကတီၢ် တဘၣ်ဒ် ပိာ်မုၣ်ပိာ်ခွါန့ၣ် သုဒိးမၤဝၤသုကဲမနုၤလဲၣ် ကွၢ်လၢပကလဲၤဘၣ်ဃးသုဘၣ်. ဖဲန့ၣ်န့ၣ် JOT အသကိးခွါတဝဲန့ၣ်နီၤ တဲဒၣ်နီၤ က့ၤထီၣ်က့ၤလၢကျဲနီၤ နသုဟးကျဲတဘၣ်ဘၣ်နီၤ. ဖဲန့ၣ်န့ၣ် ပှၤလၢ အပိာ်ခွါမုၢ်ကၢၢ်ဆၢန့ၣ် အမူၤသံဆၢန့ၣ်နီၤ စးထီၣ်ဃုတၢ်အ့ၣ်လိာ်နီၤ ဘျီဒ်န့ၣ်နီၤ စံၣ်ဃီမၤဒၢၣ်ဝဲဒၣ် JOT အသကိးခွါတဝဲနီၤ ဒီးအအိၣ်ဝဲဒၣ်ယဲၢ်ဂၤနီၤ ဒီးအဝဲသ့ၣ်ခံဂၤလီၤနီၤ. ဖဲန့ၣ်န့ၣ် ဟံးထီၣ်ဝဲဒၣ်နီၣ်တီၢ်ဝဲန့ၣ် တီၢ်နီၣ်တီၢ်န့ၣ် အကဲလၢထါမးနီၤ တီၢ်ဝဲဒၣ်ခိၣ်သၣ်ဃံခံထံၣ်သၢထံၣ်တဝဲ JOT အသကိးခွါန့ၣ်နီၤ လီၤဃံၣ်ဘၣ်ဒ်န့ၣ် သးပ့ၤနီၣ်ကွံာ်သးနီၤ. ဒီးဖဲန့ၣ်န့ၣ် JOT တဝဲန့ၣ် ကျဲးစၢးမၤစၢၤဝဲဒၣ်တခွါနီၤ. ဖဲန့ၣ်န့ၣ်နီၤ ပှၤယဲၢ်ဂၤန့ၣ်နီၤ အကျါန့ၣ်မးနီၤ ပှၤယဲၢ်ဂၤန့ၣ်နီၤ ယူဝဲဒၣ် JOT အခိၣ်ဆူၣ်နီၤ ဘျီတွံၢ်လီၤဝဲဒၣ်လၢ bus ခိၣ်န့ၣ် အလီၢ်ခံနီၤ. ဘျီဒ်န့ၣ်နီၤ ဘ့ၣ်လီၤဝဲဒၣ် JOT အဆ့ကၤသ့ၣ်နီၤ ဘျီဒ်န့ၣ် အဖျီၣ်ခံသ့ၣ်ဘၣ်န့ၣ် ကစးထီၣ်မၤတရီတပါဝဲဒဲဝဲဒၣ်မဲာ်သးနီၤ. ဘျီဖဲန့ၣ်န့ၣ်နီၤ JOT န့ၣ် အဝဲဂဲၤလိာ်သပှၢ်လီၤနီၤ အဝဲအ့ၣ်ဝဲဒၣ်ပှၤဝဲလၢ ကျဲးစၢးမၤတရီတပါမးနီၤ အ့ၣ်ဝဲဒၣ်ပှၤသ့ၣ်တဖၣ်န့ၣ်နီၤ. ဘျီန့ၣ်နီၤ ဝၢ်ဝဲဒၣ်ဖုဝဲဒၣ်နီၤ ဘျီထူၣ်ကျါခီ ဘၣ်ဆၣ်ဒီးအဂံၢ်တနၢၤဘၣ်နီၤ တၢ်ပိာ်ခွါယဲၢ်ဂၤန့ၣ်နီၤ ဒဲဝဲဒၣ်မဲာ်သးမ့ၢ်ဝံၤန့ၣ်နီၤ ယူထူၣ်ဝဲဒၣ်ခိၣ်ဆူၣ်နီၤ ဘျီထူတ့ၢ်လဲၤတ့ၢ်ဝဲဒၣ်ဝဲန့ၣ် စးထီၣ်မၤတရီတပါဝဲဒၣ်အီၤနီၤ ဖီၣ်ညၣ်ဝဲဒၣ်ကူကါ JOT ကိးသူညါနီၤ. ဖဲန့ၣ်န့ၣ် JOT ဂဲၤလိာ်အန့ၣ်နီၤ အပိာ်ခွါလၢအဝဲန့ၣ်အဖိသၣ်မုၢ်ကၢၢ်န့ၣ်နီၤ ဟံးထီၣ်ဝဲဒၣ်နီၤ ထးဘိန့ၣ် ထးဘိန့ၣ် အလီၤဂာ်ဒ်သိး L shape မးနီၤ အက့ၢ်ကန့ၣ် ဘျီဒ်န့ၣ် တၢ်ဖီၣ်န့ၢ်ဝဲဒၣ်လၢ JOT အကံၢ်ဆူၣ်ပူၤန့ၣ် ဘျီန့ၣ် JOT န့ၣ် ကိးပသူညါဘၣ်န့ၣ်နီၤ ဖီၣ်န့ၢ်ဝဲဒၣ်မ့ၢ်ဝံၤန့ၣ် ဆဲးဖျိးဝဲဒၣ်နီၤ. ဘျီန့ၣ် JOT န့ၣ် အတၢ်ဆါထဲလဲၣ်နီၤ တဲမးတဘၣ်လၢၤဘၣ် ကိးပသူဝဲဒၣ်ဘၣ်ဆၣ်ဒီးနီၤ ပှၤကမၤစၢၤအီၤတအိၣ်နီတဂၤဘၣ် ပှၤကထံၣ်အီၤဒီးတအိၣ်ဘၣ်. ဖဲန့ၣ်ဆၢကတီၢ်န့ၣ် ဘၣ်ဝဲဒၣ်လၢ တၢ်ခံဘီန့ၣ်န့ၣ် ကါဟးထီၣ်က့ၤလီၤဒီး စှၤတကးဒံးဘၣ်န့ၣ် bus တခိၣ်တဝဲန့ၣ် အမဲာ်ထံကျါန့ၣ် ဘၣ်တၢ်မၤကဒုအဃိန့ၣ် ပှၤအိၣ်လၢတၢ်ချၢတဝဲန့ၣ် တထံၣ်ဝဲဒၣ်တၢ်မၤသးလၢ bus တခိၣ်အပူၤဒ်လဲၣ်နီတစဲးဘၣ်. ဖဲန့ၣ်ဆၢကတီၢ်န့ၣ် ပှၤနီၣ် bus တဂၤန့ၣ် အနီၣ်ဝဲဒၣ် bus နီၣ်ဝ့ၢ်ဂီၤဝဲဒၣ် ဒ်သိးလၢတၢ်တဘၣ်ဃးအီၤနီတမံၤဘၣ်လီၤ. ဖဲန့ၣ်တဝဲန့ၣ်နီၤ ပှၤယဲၢ်ဂၤန့ၣ် မၤတရီတပါ JOT အီၤ ဖီၣ်န့ၢ်ဝဲဒၣ်ထးဘီန့ၣ် ထူထီၣ်ဝဲဒၣ်နီၤ. ဘျီန့ၣ် လၢအဂၤကျါတဂၤန့ၣ်နီၤ ဘုးန့ၢ်ဝဲဒၣ်အစုလၢအဝဲန့ၣ် JOT အဝဲန့ၣ် private part မးနီၤ မိၢ်ပှၢ်ကဆူဝဲဒီး ဘျီန့ၣ် အဖီၣ်ဘၣ်တၢ်တခါလီၤဂာ်လၢအကဲပျံၤဝဲဒီး အယူၢ်လီၤဝဲဒၣ် ကစၢ်ဧၢ အကဲဝဲဒၣ်လၢ JOT အပှ့ၤဘိန့ၣ်. ဖဲန့ၣ်န့ၣ်နီၤ အဝဲသ့ၣ်မၤတရီတပါဝဲဒၣ် JOT နီၤ အ့ၣ်ဝဲဒၣ်အီၤန့ၣ် ဒဲဝဲဒၣ်မဲာ်သးနီၤ ထူတ့ၢ်လဲၤတ့ၢ်ဝဲဒီး မၤတရီတပါဝဲဒၣ်တဂၤဝံၤတဂၤကန့ၣ်နီၤ တံာ်တာ်ဝဲဒၣ်ဒီနၣ်ရံၣ်ညါနီၤ. ဝံၤအီၤဒ်န့ၣ်နီၤ တုၤမ့ၢ်အထံၣ်ဝဲဒၣ်လၢ JOT တဝဲန့ၣ် အပှ့ၤအကဖုဒၣ်လဲာ် ဟဲလီၤန့ၣ်န့ၣ်နီၤ ဖဲန့ၣ်န့ၣ် ဘၣ်လၢပှၤယဲၢ်ဂၤန့ၣ် လီၤဂာ်လၢအမဲာ်ကပျီၤထီၣ်ဂ့ၤစဲးနီၤ. ဘျီဒ်န့ၣ်နီၤ ပတုာ်ကရီဝဲဒၣ် bus တဝဲနီၤ ဘျီဒ်န့ၣ် ကကွံာ်လီၤဝဲဒၣ် JOT ဒီးအသကိးခွါတဝဲနီၤ. ဖဲန့ၣ်တဝဲန့ၣ် အဝဲသ့ၣ်အိးထီၣ်ဝဲဒၣ် bus အ driver လၢတၢ်လီၢ်ခံပှၤတန့ၢ်ဘၣ်အဃိန့ၣ်နီၤ လဲၤဝဲဒၣ်လၢတၢ်မဲာ်ညါတပၤန့ၣ်လၢ bus driver ဝဲလီၤ. JOT ဒီးန့ၣ် အသွံၣ်ဟဲလီၤဒီဒူၣ်နီၤ. ဘျီအဝဲသ့ၣ်နီၤ bus လဲၤအဆၢကတီၢ်လီၤ အဝဲသ့ၣ်နီၣ်ဝဲဒၣ် bus နီၤ တပတုာ်ဝဲလၢၤဘၣ်န့ၣ် ကွံာ်လီၤဝဲဒၣ် JOT အသကိးခွါဝံၤအီၤန့ၣ် ကွံာ်လီၤဝဲဒၣ် JOT လၢကျဲကပၤနီၤ. ဘျီဒ်န့ၣ် အဝဲသ့ၣ်န့ၣ်နီၤ က့ၤကရီဝဲဒၣ်နီၤ က့ၤနီၣ်က့ၤဝဲဒၣ် bus လၢအဝဲန့ၣ် ယံာ်ဝဲဒၣ်ဒီးတၢ်လီၢ်ဖဲန့ၣ်ဒီး က့ၤဖးဝဲဒၣ် bus နီၤ. ဘျီန့ၣ်ထုးထီၣ်ကွံာ်ဝဲဒၣ်ဒ်သိး တၢ်လၢ JOT ဒီးအသကိးဟဲထီၣ်စိာ်တဖၣ်နီၤ. တဂၤန့ၣ်ဒိးထီၣ်ဝဲဒၣ် JOT အသကိးဂၤန့ၣ် အခီၣ်ဖံးနီၤ. ဘျီကၤထီၣ်ဝဲဒၣ်ဆ့ကၤသ့ၣ်အီၤ ဟံးထီၣ်ဝဲဒၣ် ကယဲၢ်တၢ်လၢအဝဲသ့ၣ်ဟဲစိာ်မနုၤမတၤကစဲးကရဲးကန့ၣ် ပှၤကစံၣ်လီၤဝဲဒၣ်လၢ bus နီၤ. ဘျီဒ်န့ၣ် က့ၤဝဲဒၣ်လၢတဂၤဟံၣ်တဂၤဟံၣ်လီၤမးနီၤ. ဒီးကမ့ၢ်ဝဲဒၣ်ဖဲလၢ 11 နၣ်ရံၣ်တခီဖဲန့ၣ်တဝဲနီၤ ပှၤလၢအဟးလ့လိာ်ဝဲဒၣ်လၢကျဲန့ၣ်မးနီၤ ထံၣ်ဝဲဒၣ် JOT ဒီးအသကိးခွါတဝဲနီၤ လၢကျဲကပၤတဝဲနီၤ. ဖဲန့ၣ်န့ၣ်နီၤ အဝဲသ့ၣ်ကိးဝဲဒၣ်ပလံးနီၤ. ဘျီဒ်န့ၣ် ပလံးဟဲဝဲဒၣ်နီၤ ပလံးဟဲတုၤဘျီဃီန့ၣ် ပလံးတဝဲန့ၣ်နီၤ ဖုသံပျီၢ်သံနီၤ ပလံးအခိၣ်ဒၣ်လဲာ်တဲဝဲဒၣ်နီၤ တၢ်မူတၢ်ရၤလၢ အအုၣ်သပှီၤထဲအံၤန့ၣ် တထံၣ်ဘူးလၢအတၢ်အိၣ်မူစိၤနီတဘျီဘၣ်နီၤ. ဖဲန့ၣ်န့ၣ်နီၤ JOT န့ၣ် မၤတသးပ့ၤနီၣ်အသးဒံးဘၣ်နီၤ. ဘျီဒ်န့ၣ် အသွံၣ်လီၤညါနီၤ ဘျီဒ်န့ၣ် အကအုညါနီၤ လၢအခံဆူန့ၣ်ယၤ တဲနၤ အဖှံအကဖုသ့ၣ်တဖၣ်န့ၣ်နီၤ ဟဲလီၤဘၣ်ဒီးအသွံၣ်လီၤညါနီၤ. မ့မ့ၢ်အသကိးခွါတဂၤန့ၣ်မး သးပ့ၤနီၣ်အသးဒ်လီၤနီၤ. ဘျီဒ်န့ၣ် ပှၤလဲၤစိာ်ကရီဝဲဒီး အဝဲသ့ၣ်ခံဂၤလၢတၢ်ဆါဟံၣ်တဝဲနီၤ တၢ်ဆါဟံၣ်ဖးဒိၣ်နီၤ. JOT န့ၣ်ယၤ လၢတၢ်ဆူးတၢ်ဆါလၢအတူၢ်ဘၣ်ဝဲဒၣ်နီၤ ဖးဒိၣ်ပူၤဒၣ်လဲာ်န့ၣ်နီၤ အဝဲတဲပၠးဝဲဒၣ်နီၤ ပလံးမုၢ်တဝဲဘၣ်ဃးဝဲဒၣ်လၢတၢ်ကဲထီၣ်နီၤ bus အဂ့ၢ်အကျိၤဒီးပှၤသ့ၣ်တဖၣ်လၢအမၤတရီတပါအဂ့ၢ်အကျိၤခဲလၢာ်ခဲဆ့တဝဲနီၤ. ဘျီဒ်န့ၣ် Jyoti အသကိးတဝဲန့ၣ်နီၤ အဝဲ ဘၣ်တၢ်ကူစါယါဘျါအီၤ Jyoti တဝဲန့ၣ် တကၠိဖိန့ၣ်နီၤ ဘၣ်တၢ် intubate နီၤ ဘၣ်တၢ်ဖီၣ်န့ၢ်ဝဲဒၣ် ပဲလိသ့ၣ်မတၤသ့ၣ်ဒီး အကိာ်ပူၤန့ၣ်နီၤ လီၤဆီဒၣ်တၢ်လၢအဒၢလီၤဒီးအပှ့ၤကဖုန့ၣ် တၢ်တဖၣ်န့ၣ်နီၤ ဘၣ်ဒိဘၣ်ထံးဟးဂီၤနီၤ. ဘျီဒ်န့ၣ် ပှၤဖီၣ်န့ၢ်ဝဲဒၣ်ထးဘိန့ၣ် ထးလၢအကဲအခီၣ်အ့ၣ်ထီၣ်ဃာ်ဘၣ်အၢဘၣ်သီကါန့ၣ်မ့ၢ်နီၤ အဃိန့ၣ် အဃိဃၣ်အိၣ်စ့ၢ်ကီးဒၣ်န့ၣ်. ဘျီဒ်န့ၣ်နီၤ ကသံၣ်သရၣ် ကသံၣ်သရၣ်မုၣ်သ့ၣ်တဖၣ်န့ၣ် ဘၣ်ကရီ အဝဲသ့ၣ်ကရီကဒါဘၣ်နီၤ အဝဲန့ၣ် မၤစၢၤဝဲဒၣ် Jyoti မ့ၢ်နီၤ. Jyoti န့ၣ်နီၤ ကအုကစွါညါနီၤ ဘျီတကၠိဖိန့ၣ်နီၤ အဝဲန့ၣ်နီၤ ကသံၣ်သရၣ်ကျဲးစၢးမၤစၢၤမ့ၢ်နီၤ အဝဲတသးပ့ၤနီၣ်သးဘၣ်အဃိန့ၣ် ကတူၢ်ဘၣ်ဝဲဒၣ်ဖးနးညါနီၤ. ဘျီ မ့မ့ၢ်ဝဲဒၣ်လၢဟံၣ်န့ၣ်ဧါ ဟံၣ်န့ၣ်အီၤဒ်န့ၣ် Jyoti အမိၢ်အပၢ်န့ၣ်မ့ၢ်နီၤ ကွၢ်ဝဲဒၣ်လၢ တၢ်ဆၢကတီၢ်ယံာ်ထီၣ်လံနီၤ အဖိမုၣ်တဟဲက့ၤဒံးဘၣ်နီၤ စးထီၣ်ဘၣ်ကိၢ်ဘၣ်ဂီၤဝဲဒၣ်တၢ်နီၤ. ဖဲန့ၣ်န့ၣ် Jyoti အပၢ်တဝဲန့ၣ် အ phone ဟဲန့ၣ်တဝဲ ဒီးပလံးကိးဝဲဒၣ် ဒီးပလံးတဲဝဲဒၣ်အီၤနီၤ Jyoti ဒီးနၤန့ၣ် အဘၣ်ထွဲလိာ်သးဒ်လဲၣ်နီၤ. ဒီးအတဲဝဲဒၣ် Jyoti န့ၣ် ကဲယဖိမုၣ် အဘၣ်မတၤဒ်လဲၣ် ကါ accident ကဲထီၣ်ဧါနီၤ. အပၢ်န့ၣ်ဘၣ်ကိၢ်ဘၣ်ဂီၤတၢ်နီၤ. ဘၣ်ဆၣ်ဒီး ပလံးတဲဝဲဒၣ်အီၤနီၤ တမ့ၢ်ကါ accident ကဲထီၣ်ဘၣ်နီၤ, နဖိမုၣ်တဝဲန့ၣ်နီၤ ဘၣ်တၢ်မၤတရီတပါအီၤ ဖဲန့ၣ်န့ၣ် အပၢ်တဝဲန့ၣ်ယါ အခီၣ်လ့ၢ်ခိၣ်တဝဲန့ၣ်နီၤ လီၤဂာ်လၢအဂံၢ်တဝး လီၤဃံၢ်ဝဲဒၣ်တဘျီဃီန့ၣ် အမိၢ်န့ၣ်ယါ ဟီၣ်ညါနီၤ. ဘျီအဝဲသ့ၣ်လဲၤဝဲဒၣ်လၢတၢ်ဆါဟံၣ်န့ၣ်နီၤ ဘျီလဲၤကွၢ်ဝဲဒၣ်အဖိမုၣ်န့ၣ်ယါ ထံၣ်ဝဲဒၣ်လၢအဖိမုၣ်အလိၤနီၤ ပှၤအ့ၣ်အီၤနီၤ ပှၤအ့ၣ်အီၤသ့ဘၣ်ဒ်န့ၣ် အဘၣ်ဒိဘၣ်ထံးသ့ၣ်နီၤ ထီၣ်လုၢ်ထီၣ်လါ မဲာ်သးမဲာ်ချံသ့ၣ်ညိးဒီဘ့ၣ်နီၤ. ဘျီကသံၣ်သရၣ်ဖီၣ်နုာ်န့ၢ်အပၢ်သ့ၣ်မတၤသ့ၣ် Jyoti န့ၣ် အမိၢ်ဖီၣ်ဃာ်စုမ့ၢ်နီၤ ဝဲတဲဒၣ်လၢ တဲဝဲဒၣ်အမိၢ်မ့ၢ် ဆါညါနီၤ ယသးကိၢ်အူညါနီၤ တဲဝဲဒၣ်. ဘျီဒ်န့ၣ် အမိၢ်န့ၣ် အမၤစၢၤဘၣ်နီတမံၤဘၣ်နီၤ အမိၢ်န့ၣ် အမဲာ်ထံလီၤနီၤ. ဘျီဒ်န့ၣ် ကသံၣ်သရၣ်မုၣ်လၢအကွၢ်ထွဲဝဲဒၣ် Jyoti ဒၣ်လဲာ်နီၤ အတဲဝဲဒၣ်နီၤ Jyoti တဝဲန့ၣ်နီၤ တဲဒၣ် ယကိာ်ဘိန့ၣ် ဃ့သံညါ ယဘၣ်သးအီထံညါနီၤ. နာ်က့ ပှၤလၢအကိာ်ပူၤဟးဂီၤဘၣ်ဒိဘၣ်ထံးတၢ်န့ၣ်န့ၣ်နီၤ နဒုးအီန့ၢ်အီထံတန့ၢ်ဘၣ်မ့ၢ်နီၤ. နမ့ၢ်ဒုးအီထံဘၣ်န့ၣ်န့ၣ် အဝဲထံသ့ၣ်တဖၣ်န့ၣ် ယဆိကမိၣ်ဒၣ်မၤဘၣ်ဒိဘၣ်ထံးအါထီၣ်ဒီး လဲၤလၢအလီၢ်ကျဲတဘၣ်တၢ်န့ၣ်ဒီးသံလီၤမ့ၢ်နီၤ. အဃိသတးန့ၣ်နီၤ ကသံၣ်သရၣ်တဲဒၣ်လၢတဘၣ်ဒုးအီထံဘၣ်မ့ၢ်နီၤ. ဘျီန့ၣ် ကသံၣ်သရၣ်မုၣ်န့ၣ်နီၤ အသးကညီၤညါနီၤ ဘျီဒ်န့ၣ် မၤထီၣ်ဝဲဒၣ်ထံတလီကၠီခံလီကၠီမ့ၢ်နီၤ. ဘျီမၤလီၤကၠီန့ၢ်ဝဲဒၣ်လၢအကိာ်ပူၤန့ၣ် ဘျီန့ၣ် Jyoti တဝဲန့ၣ်နီၤ အကိာ်အူကိာ်ကဖးဒီဂၤဘၣ်န့ၣ် အကအုကစွါညါနီၤ. ဘျီဒ်န့ၣ်နီၤ တၢ်တနၤဃီန့ၣ်နီၤ လၢ 24 နၣ်ရံၣ်အတီၢ်ပူၤနီၤ ပလံးတဝဲန့ၣ်နီၤ လူၤဝဲဒၣ်တၢ်ဂ့ၤဝဲတဘျီဃီနီၤ. ဒီးဒ်န့ၣ်နီၤ ပလံးထံၣ် လူၤဝဲဒၣ် CCTV မ့ၢ်နီၤ. စံးတၢ်န့ၣ် လူၤဃုကွၢ်ဝဲဒၣ် camera သ့ၣ်လၢကျဲဖဲန့ၣ်လၢ Jyoti ဒီးအသကိးခွါတဝဲ စံၣ်လီၤဝဲဒၣ်တၢ်ဂီၤမူယီၢ်အလီၢ်သ့ၣ်မတၤသ့ၣ်မ့ၢ်ဂ့ၤနီၤ. ဘျီဒ်န့ၣ်နီၤ လူၤကွၢ်ဝဲဒၣ်နီၤ camera ကအိၣ်လၢတၢ်လီၢ်တတီၤတီၤဧါလၢအကဖီၣ်န့ၢ်ဝဲဒၣ်နီၤ bus တခိၣ်အံၤနီၤ ဒ်န့ၣ်မ့ၢ်. ဘျီဖဲန့ၣ်န့ၣ် hotel တဖျၢၣ်တဝဲန့ၣ် အ camera တဝဲန့ၣ် ဒိဃီၤဝဲဒၣ်လၢ highway တဝဲ ဒီးဖဲန့ၣ်န့ၣ် ဖျါဝဲဒၣ်လၢနီၤ bus ကၠိနီၤ အ bus အဝါဝါတခိၣ်န့ၣ် ဟးဝ့ၤဝီၤဝဲဒၣ်ဖဲန့ၣ် တဝီခံဝီညါ တၢ်ဝဲန့ၣ် တမ့ၢ်ဒၣ် normal ဘၣ်မ့ၢ်နီၤ. ဘျီဒ်န့ၣ် ပလံးတဝဲန့ၣ်နီၤ သ့ၣ်ညါဝဲဒၣ် bus ဝဲန့ၣ်နီၤ အမၤသးဒ်လဲၣ်ဒ်လဲၣ်လံ စီၤဃုဝဲဒၣ်ဘၣ်ညီဒိၣ်ထီၣ်တစဲးနီၤ. ဒီးအဝဲသ့ၣ် လူၤဃုဝဲဒၣ်နီၤ ကၠီၣ်ညၣ်လီၤဝဲဒၣ်နီၤ bus ဝဲန့ၣ်အဂ့ၢ်အကျိၤသ့ၣ်မတၤတဘျီဃီန့ၣ်နီၤ အဝဲန့ၣ် တၢ်ကစီၣ်သ့ၣ်တဖၣ်ဟဲနုာ်လီၤနီၤ. ဘျီန့ၣ် ပှၤကိးဝဲဒၣ်ပလံး phone တဂၤနီၤ ဒီးပှၤပိာ်ခွါတဂၤန့ၣ် အကဲဝဲဒၣ် carpenter နီၤ စံးတၢ်န့ၣ် ပှၤတ့တၢ်ဘှီတၢ်တဝဲ ဒီးအဝဲတဲပၠးဝဲဒၣ်ပလံးဝဲန့ၣ်နီၤ တၢ်တဟါဝဲန့ၣ် December 16 သီ 2012 တဝဲနီၤ တချုးဒ်လၢတၢ်ကဲထီၣ်သးဒီး Jyoti ဒံးဘၣ်န့ၣ် ပှၤတဖုဃီဝဲန့ၣ်ဒၣ်ဝဲန့ၣ်နီၤ အဝဲတမျးဝဲဒၣ်အီၤစ့နီၤ. ဘျီန့ၣ် ထူတံၢ်လဲတံၢ်ဝဲဒၣ်အီၤဒီး ဟံးဝဲဒၣ်အ phone ဒီး ဟံးန့ၢ်ဆူၣ်ဝဲဒၣ်အစ့နီၤ rupees န့ၣ်နီၤ တမၢယဲၢ်ပီၢ်စ့ၢ်ကီးမ့ၢ်ဝံၤန့ၣ် ထူလီၤတဲာ်ဝဲဒၣ်လၢ bus ပူၤ. ဖဲန့ၣ်တဝဲန့ၣ် ပှၤတဂၤန့ၣ် report ထီၣ်ဝဲဒၣ်လၢပလံးလၢအတိကိးဝဲဒၣ်သၢဂၤတဝဲ ဘၣ်ဆၣ်ဒီးပလံးသၢဂၤန့ၣ် တဲဒၣ်လၢတၢ်လီၢ်ဝဲန့ၣ် တမ့ၢ်အဝဲသ့ၣ်အ jurisdiction နီၤ ဒ်သိးတမ့ၢ်အတၢ်လီၢ်တၢ်ကျဲဘၣ်အဃိန့ၣ် မၢဝဲဒၣ်တၢ်လဲၤ report ထီၣ်လၢပလံးရူလၢအဘၣ်ဃးဝဲဒၣ်ဒီးတၢ်လီၢ်ဖဲ ဒီးပှၤသးပှၢ်တဂၤန့ၣ် ဟီဒ်န့ၣ် ဆိကမိၣ်ဝဲဒၣ် ဒီးအဝဲန့ၣ် ပလံးတဟံးမူဟံးဒါဘၣ်ဒီး အဝဲ က့ၤဝဲဒၣ်လၢအဟံၣ်နီၤ တစဲး report ထီၣ်ဝဲလၢၤဘၣ်နီၤ. အဃိန့ၣ် အဝဲတဲပၠးဝဲဒၣ် သ့ၣ်ညါဝဲဒၣ်ပှၤဃုဂၤဝဲန့ၣ်နီၤ. ဘျီဒ်န့ၣ် bus တခိၣ်န့ၣ်အဂ့ၢ်နီၤ ဖဲန့ၣ်န့ၣ် ပလံးဝဲလူၤဃုတဘျီဃီန့ၣ်နီၤ ပလံးဖီၣ်န့ၢ်ဝဲဒၣ်နီၤ ပှၤဃုဂၤလၢာ်ဝဲန့ၣ်နီၤ. အသးနံၣ်ပှဲၤန့ၣ် အိၣ်ဝဲဒၣ် ယဲၢ်ဂၤဒီးအသးနံၣ်တပှဲၤန့ၣ် အိၣ်ဝဲဒၣ်တဂၤနီၤ 17 နံၣ်တဂၤဒီး အဝဲန့ၣ် 19 နံၣ်တဂၤဒီးပှဲၤလံမ့ၢ်နီၤ. ဒီးပလံးဖီၣ်ဝဲဒၣ်အဝဲသ့ၣ်ယဲၢ်ဂၤလၢာ်တဝဲလၢတၢ်တနံၤဃီန့ၣ် ဒီးပလံးဖီၣ်ဆိဝဲဒၣ်လၢ bus driver တဂၤန့ၣ်ဒီး bus driver တဂၤန့ၣ် အၢၣ်လီၤဝဲဒၣ်လၢတၢ်မၤသးသ့ၣ်တဖၣ်ခဲလၢာ်ခဲဆ့တဝဲနီၤ. ဒီးပလံးဖီၣ်ဝဲဒၣ်အဝဲသ့ၣ်တဝဲဒီးပှၤဃုဂၤဝဲအံၤန့ၣ်နီၤ အဝဲအမံၤမ့ၢ်ဝဲဒၣ်နီၤ Asha Thakur လၢအဝဲဒၣ် 28 နံၣ်, Vinay Sharma အသးနံၣ်အိၣ် 20, Mukesh Singh လၢအသးနံၣ်အိၣ် 26 နံၣ်, ဒီး Pawan Gupta လၢအဝဲဒၣ် 19 နံၣ်, ဒီး Ram Singh လၢအသးနံၣ်အိၣ်ဝဲဒၣ် 30 နီၤ. Ram Singh မ့ၢ်ဝဲဒၣ်ပှၤနီၣ်ဝဲဒၣ် bus တဂၤန့ၣ်, ဒီး Mohammed Afroz လၢအဝဲဒၣ် 17 နံၣ်လၢအကဲဝဲဒၣ်ပှၤလၢအသးနံၣ်တပှဲၤဘၣ်လၢ အကွဲးထီၣ်ဝဲဒၣ်ပှၤလၢ bus ပူၤမ့ၢ်နီၤ. အဃိန့ၣ်နီၤ ပှၤဃုဂၤဝဲအံၤန့ၣ် ဘၣ်တၢ်ဖီၣ်ဝဲဒၣ်အီၤနီၤ လၢ လီၢ်ခံတနံၤဝံၤတဝဲန့ၣ်နီၤ တၢ်ကဲထီၣ်သးဝံၤလီၢ်ခံတနံၤတဝဲန့ၣ် ဘၣ်တၢ်ဖီၣ်ဝဲဒၣ်အီၤန့ၣ်လီၤ. ဒီးတၢ်စံးဝဲဒၣ်နီၤ မ့မ့ၢ်ဝဲဒၣ်လၢ JOT တခီန့ၣ်နီၤ အတၢ်တူၢ်ဘၣ်တဝဲန့ၣ်နီၤ တကတၢၢ်ညီညီဘၣ်နီၤ. အသကိးခွါတဂၤန့ၣ် အမူနီၤ ကူစါယါဘျါက့ၤသးနီၤ မူ မ့မ့ၢ်လၢအဝဲတဝဲန့ၣ်နီၤ လၢလါ December 19 သီနီၤ တၢ်မၤသးဝံၤ ပှဲၤသီလဲၣ် ယဲၢ်သီဝံၤလီၢ်ခံန့ၣ်နီၤ အဝဲတဝဲန့ၣ်နီၤ ဘၣ်ဖှဲးကဒီးဝဲဒၣ်အသးယဲၢ်ဘျီတဘျီညါနီၤ ဒီး surgery မ့ၢ်နီၤ ဘျီဖဲန့ၣ် တၢ်တဘျီန့ၣ် ကသံၣ်သရၣ်န့ၣ် ကထုးလီၤကွံာ်ဝဲဒၣ်အပှ့ၤလၢအအိၣ်တ့ၢ်သ့ၣ်တဖၣ်နီၤ ခီဖျိလၢအပှ့ၤတဝဲန့ၣ် ဟးဂူာ်ဟးဂီၤဝဲဒၣ်မ့ၢ်နီၤ အဃိသတးန့ၣ် ကသံၣ်သရၣ်တဝဲန့ၣ်နီၤ မၤဝဲဒၣ် surgery ဒီးထုးလီၤကွံာ်ဝဲဒၣ်အပှ့ၤသ့ၣ်တဖၣ်န့ၣ် ဒီး JOT တဝဲန့ၣ်နီၤ အဝဲအိၣ်ဝဲဒၣ်လၢတၢ်ဆါဟံၣ်နီၤ ဒ်သိးအလိၤကိၢ်ထီၣ်ဒီးအတၢ်ဆူးတၢ်ဆါတဝဲန့ၣ်နီၤ ကိၢ်အူကိၢ်ကဖးတဝဲဒီးဘၣ်တူၢ်ဝဲဒၣ်ဖးနးညါနီၤ. အဃိန့ၣ်နီၤ လၢလါ December 27 သီဖဲန့ၣ်ဒီးဝဲန့ၣ် ဘၣ်တၢ်ဆၢတဲာ်ဝဲဒၣ်လၢတၢ်ကဆှၢဝဲဒၣ်လၢ Singapore မ့ၢ်နီၤ. ဒီးဖဲလၢတၢ်ကဲထီၣ်သးဝံၤတဘျီဃီန့ၣ်ဧါ ကီၢ် India ပဒိၣ်ဒၣ်လဲာ်နီၤ ဒုးအိၣ်ထီၣ်ဒၣ်ကမံးတံာ်တဖုနီၤ လၢ December 21 သီဖဲန့ၣ်ဒီးဝဲ ကသံၣ်သရၣ်ကမံးတံာ်လၢအကကွၢ်ထွဲဒၣ် JOT တဝဲန့ၣ်နီၤ ဂ့ၤဘၣ်ဘၣ်လၢလၢပှဲၤပှဲၤနီၤ. ဘၣ်ဆၣ်ဒီးအဝဲသ့ၣ်တူၢ်ဘၣ်ဝဲဒၣ်လၢနီၤ တလၢပှဲၤဒံးဘၣ်အဃိန့ၣ် လၢ December 27 သီတဝဲန့ၣ်နီၤ ဘၣ်တၢ်တီထီၣ်ဝဲဒၣ်လၢကဘီယူၤတဝဲ ဃုာ်ဝဲဒၣ်ဒီးကသံၣ်သရၣ်မုၣ် ကသံၣ်သရၣ်ဒီး ပှၤလၢအရ့ဒိၣ်သ့ၣ်တဖၣ်လၢကကွၢ်ထွဲဝဲဒၣ်လၢကျဲ ဒီးဘၣ်တၢ်လဲၤယူၤဝဲဒၣ်လၢ Singapore နီၤ ဒီးအဝဲသ့ၣ်ဘၣ်လဲၤဝဲဒၣ်လၢကျဲန့ၣ်နီၤ 6 နၣ်ရံၣ်ကျဲမ့ၢ်နီၤ. ဒီးတၢ်စံးဝဲဒၣ်နီၤ လၢကဘီယူၤပှၤဆၢကတီၢ်ဒၣ်လဲာ်န့ၣ်နီၤ JOT တဝဲန့ၣ်နီၤ အသးပ့ၤနီၣ်ကွံာ်အသးနီၤ အသွံၣ်တဝဲန့ၣ် တစံၣ်လၢၤဘၣ်နီၤ ဒီးအလီၤဝါဒီးသးပ့ၤနီၣ်ကွံာ်သးန့ၣ် အိၣ်ဝဲဒၣ် 2 မံးနံး 3 မံးနံးညါနီၤ. ဒီးကသံၣ်သရၣ်မုၣ်သ့ၣ် ကသံၣ်သရၣ်န့ၣ် ဂဲၤလိာ်ဘျီန့ၣ် resuscitate အီၤမ့ၢ်နီၤ ဒ်သိးထီၣ်မၤစံၣ်ထီၣ်က့ၤဝဲဒၣ်အသးဖျၢၣ်ကန့ၣ်မ့ၢ်နီၤ ဂဲၤလိာ်ဝဲဒၣ်နီၤ. ဒီးအဝဲလဲၤတုၤဝဲဒၣ်လၢ Singapore တဝဲနီၤ ဒီးလၢ December 28 သီဖဲန့ၣ်န့ၣ်နီၤ ကမ့ၢ်ဝဲဒၣ်လၢ ဂီၤခီ 11 နၣ်ရံၣ်န့ၣ် JOT တဝဲန့ၣ်နီၤ အတၢ်ဆူးတၢ်ဆါတဝဲန့ၣ် နးထီၣ်ခီဖျိလၢအဒၢလီၢ်ပူၤ ဒီးလၢအဟၢဖၢကပှံာ်ကဖုနီၤ တၢ်တဖၣ်န့ၣ်နီၤ အဃၢ်ထီၣ်နီၤ ခီဖျိလၢပှၤမၤတရီတပါဒီးအဖီၣ်နုာ်ထးသ့ၣ်မတၤသ့ၣ်အိၣ်ဒီးအစုၣ်အပျၢ်နီၤ ဒီးအဝဲန့ၣ်တၢ်ခိၣ်တၢ်ဃၢ်သ့ၣ်တဖၣ်မ့ၢ်နီၤ ဒီးအဝဲတၢ်ဆါတဝဲန့ၣ် နးထီၣ်ဝဲဒၣ်ညါနီၤ. ဒီးတၢ်စံးဝဲဒၣ်နီၤ တုၤလၢ December 29 သီနီၤ လၢဂီၤခီ 2 နၣ်ရံၣ် 15 မံးနံးဖဲန့ၣ်န့ၣ်နီၤ JOT တဝဲန့ၣ်နီၤ အဝဲအသးသမူဟးထီၣ်ဝဲဒၣ်နီၤ ဒီးလၢတၢ်ဟဲက့ၤစိာ်က့ၤဝဲဒၣ်လၢ ကီၢ် India တဝဲ ဒီးလၢ December အသီ 30 ဖဲန့ၣ်န့ၣ်နီၤ ဘၣ်တၢ်ကူၣ်ထီၣ်ဝဲဒၣ်အီၤ ဖဲလၢတၢ်ကူၣ်ထီၣ်အနံၤန့ၣ်နီၤ ပလံးတဝဲဟံး security ဒီဒူၣ်နီၤ ဒီးစးထီၣ်လၢတၢ်ကဲထီၣ်ဝဲဒၣ်နီၤ ဝံၤတဘျီဃီနီၤ December 12 သီဟါန့ၣ် တၢ်ကဲထီၣ်မ့ၢ်ဧါ December 13 သီဟါန့ၣ် ပှၤကမျၢၢ်ဂီၤမုၢ်ဂီၤပၤလၢအကထိကလး လီၤဆီဒၣ်တၢ်ပိာ်မုၣ်သ့ၣ်တဖၣ်န့ၣ် ဟဲလီၤလၢကျဲမုၢ်ခိၣ်နီၤ အဝဲသ့ၣ် ဆန္ဒပြ ဝဲဒၣ်နီၤ အဝဲသ့ၣ်ဃ့ထီၣ်ဝဲဒၣ်နီၤ လၢပိာ်မုၣ်တဝဲန့ၣ်နီၤ တၢ်ဒ်သိးတၢ်သုတကွၢ်တလီၤဒီးမၤတရီတပါအီၤဒ်န့ၣ်တဂ့ၤနီၤ တၢ်မ့ၢ်ကဲထီၣ်တမံၤမံၤန့ၣ် ထီဘိန့ၣ် ပှၤပာ်ဝဲဒၣ်လၢပိာ်မုၣ်အတၢ်ကမၣ်လီၤမ့ၢ်နီၤ. အဃိသတးန့ၣ် ပှၤကမျၢၢ်န့ၣ် protest ဝဲဒၣ်လၢကီၢ် India ဒီတဘ့ၣ်ဒီး အမဲရကၤကီၢ်ခိၣ်သ့ၣ်ဒီးလၢထံဂုၤကီၢ်ဂၤသ့ၣ်ဒၣ်လဲာ်န့ၣ် ကွဲးလီၤဝဲဒၣ်လံာ် ဒီးကီၢ်လဲၢ်ခိၣ်နၢ်သ့ၣ်တဖၣ်န့ၣ် ဆှၢလီၤဝဲဒၣ်လံာ်ဟ့ၣ်ယုၢ်လံာ်တၢ်သးအုးလၢကီၢ် India ဒီးလီၤဆီဒၣ်တၢ်လၢ JOT အဟံၣ်ဖိဃီဖိဒၣ်ဝဲနီၤ, ဒီးတၢ်စံးဝဲဒၣ်နီၤ ပှၤလၢအမၤတရီတပါတၢ် ဒီးမၤသံတၢ်ဃုဂၤဝဲအံၤန့ၣ်နီၤ တၢ်ဖီၣ်န့ၢ်ဝဲဒၣ်အီၤဒီး တၢ်ကစံၣ်ညီၣ်ဝဲဒၣ်အီၤနီၤ, ဒီးဖဲန့ၣ်န့ၣ်နီၤ Mukesh Singh တဝဲန့ၣ် အဝဲပာ်ဒ့ၣ်ပာ်ကမၣ်ဒၣ် JOT တဲဝဲဒၣ်နီၤ JOT တဝဲန့ၣ် တၢ်ကဲထီၣ်သးဒီးအီၤန့ၣ် မ့ၢ်ဝဲဒၣ်အကစၢ်တဝဲအတၢ်ကမၣ်လီၤ. တဲဒၣ်အကဲဝဲဒၣ်ပိာ်မုၣ်ပိာ်မၢၤ ဘၣ်ဟးလၢမုၢ်ခံတၢ်နၤဘၣ်လဲၣ်. ဒီးတဲဒၣ်လၢပှၤမၤတရီတပါအီၤန့ၣ် အတၢ်တဒိးလီၤဃိဒိဘၣ်လဲၣ်. ဘၣ်မနုၤဃိလၢအတၢ်က့ၤမၤဆၢက့ၤပှၤလဲၣ်. တဲဒၣ်လၢအတၢ်မ့ၢ်ဒိးလီၤဃိဒိန့ၣ် တမ့ၢ်လၢအကကဲထီၣ်ဒီးသးဒ်နီတမံၤဘၣ်. ပမၤတရီတပါဝံၤ ပကပျဲက့ၤအီၤလီၤ. အတဲဝဲဒၣ်ထဲန့ၣ်ညါနီၤ. ဒီးတၢ်စံးဝဲဒၣ်နီၤ ဖဲလၢ ဘၣ်တၢ်ဒၢနုာ်ဝဲဒၣ်အဝဲသ့ၣ်လၢဃိာ်ပူၤဒၣ်ဝဲ ဒီးတၢ်စံးဆ့ဝဲဒၣ်တၢ်မူတၢ်ရၤဆၢကတီၢ်ဒၣ်ဝဲန့ၣ်နီၤ မ့ၢ်ဝဲဒၣ်ဖဲလၢ 2015 ဒၣ်ဝဲဖဲန့ၣ်န့ၣ် driver လၢအမ့ၢ်ဒၣ် Ram Singh ဒၣ်ဝဲန့ၣ် တၢ်ထံၣ်န့ၢ်ဝဲဒၣ်လၢအကၢလီၤစဲၤသံအသးလၢ အအိၣ်ဝဲဒၣ်အဃိာ်ပူၤနီၤ အခါဒၣ်ဝဲန့ၣ် အကၢလီၤစဲၤသံဝဲဒၣ်အသးနီၤ ဒီးတၢ်စံးဝဲဒၣ်နီၤ လၢအအိၣ်ဝဲဒၣ်ခါတဖျၢၣ်န့ၣ် အိၣ်ဝဲဒၣ်ခဲလၢာ်လွံၢ်ဂၤမ့ၢ်နီၤ ပှၤဂၤသၢဂၤဒီးအဝဲတဂၤ အဃိန့ၣ် အဝဲကၢလီၤစဲၤသံအသးဝဲအံၤန့ၣ် ပလံးဒၣ်ဝဲန့ၣ် တဲဒၣ်လၢဘၣ်သ့ၣ်သ့ၣ်ကမ့ၢ်ဝဲဒၣ်လၢ ပှၤဃိာ်ဖိအသကိးဒၣ်ဝဲန့ၣ်နီၤ မၤသံဝဲဒၣ်အီၤနီၤ ခီဖျိလၢအကွၢ်ဝဲဒၣ်တမုာ်ဘၣ်နီၤ ဒီးပှၤလၢအလီၤဘၣ်ဃိာ်ဒ်သိးလၢအဂၤလၢ အခဲ အရှ့ခု သးခီမ့ၢ်ဂ့ၤ ဖီကူထါမ့ၢ်ဂ့ၤနီၤ ပှၤသ့ၣ်တဖၣ်န့ၣ် ဘၣ်တၢ်ပာ်လီၤဆီခူသူၣ်ဝဲဒၣ်လီၤ. ဘၣ်မနုၤဃိလဲၣ် ပှၤလၢဃိာ်ပူၤသ့ၣ်တဖၣ် တုၤမ့ၢ်နၢ်ဟူဝဲဒၣ်လၢအဝဲသ့ၣ် မၤတရီတပါဝဲဒၣ်ပိာ်မုၣ်တဂၤအံၤ အၢအၢသီသီဒ်အံၤန့ၣ်နီၤ ပှၤအဲၣ်ဒိးမၤသံဝဲဒၣ်အဝဲသ့ၣ်ကိးဂၤဒဲးလီၤနီၤ. အဃိန့ၣ် ပှၤလၢအမၤတရီတပါတၢ်အကျါနီၤ ဃုဂၤန့ၣ် Ram Singh တဝဲန့ၣ် သံကွံာ်ဝဲဒၣ်လံနီၤ ဆိကမိၣ်ဒ်ပှၤမၤသံအီၤလၢဃိာ်ပူၤလီၤ. ဒီးမ့မ့ၢ်ဝဲဒၣ်လၢ အဖိသၣ်တဂၤလၢအသးနံၣ်တပှဲၤဒံးဘၣ်န့ၣ် ဘၣ်တၢ်စံၣ်ညီၣ်ဝဲဒၣ်အီၤလီၤဆီဆီ ဘၣ်တၢ်ဟ့ၣ်ဝဲဒၣ်တၢ်စံၣ်ညီၣ်လၢ အမၤသံတၢ်ဒီးအမၤတရီတပါတၢ်ဒီးအတၢ်စံၣ်ညီၣ်န့ၣ် ဘၣ်လီၤဘၣ်ဝဲဒၣ်ဃိာ် 3 နံၣ်ဒီးအမံၤတဝဲန့ၣ် ဘၣ်တၢ်ဆီတလဲန့ၢ်က့ၤအီၤလၢ Raju ခီဖျိလၢကီၢ် India အိၣ်ဝဲဒၣ်တၢ်ဘျၢလၢပှၤလၢအသးနံၣ်တပှဲၤန့ၣ် တၢ်စံၣ်ညီၣ်ဝဲဒၣ်အီၤလီၤဆီဆီမ့ၢ်နီၤ. ဒီး မ့မ့ၢ်ဝဲဒၣ်လၢ အအိၣ်တ့ၢ်ဝဲဒၣ်နီၤ အဝဲလွံၢ်ဂၤနီၤ အရှ့တခီ Mukesh Singh, Vinay Sharma ဒီး Pawan Gupta သ့ၣ်တဖၣ်န့ၣ် ဘၣ်တၢ်ဟ့ၣ်လီၤဝဲဒၣ်တၢ်စံၣ်ညီၣ်လၢ တၢ်ကစံၣ်ညီၣ်သံဝဲဒၣ်အီၤ ဒီးပှၤကမျၢၢ်ဒၣ်ဝဲန့ၣ်နီၤ လၢကွီၢ်ဘျီၣ်မဲာ်ညါလၢကျဲမုၢ်ခိၣ်န့ၣ် ပှဲၤပှဲၤ အဝဲသ့ၣ်ကိးတတြီထီၣ်ဝဲဒၣ်ကိးနံၤဒဲးလၢ ပှၤလၢအမၤတရီတပါဝဲဒၣ် JOT ဒီးမၤသံမၤဝဲဒၣ်အီၤအၢအၢသီသီအံၤဒီး မၤဘၣ်ဒိဘၣ်ထံးဝဲဒၣ် JOT အသကိးခွါ ပှၤဝဲပှၤသ့ၣ်တဖၣ်အံၤန့ၣ် တၢ်ကဘၣ်စံၣ်ညီၣ်သံဝဲဒၣ်အီၤလီၤ. ပှၤကမျၢၢ်ဃ့ထီၣ်ဝဲဒၣ်လၢတၢ်စံၣ်ညီၣ်သံဝဲဒၣ် ဒ်အသိးန့ၣ် JOT အပၢ်စ့ၢ်ကီးန့ၣ်နီၤ တဲဒၣ်လၢ ပှၤလၢအမၤတရီတပါဒီးမၤသံအဖိမုၣ်ဝဲန့ၣ် တၢ်ကြၢးစံၣ်ညီၣ်သံဝဲဒၣ်အီၤဒီး တၢ်ကြၢးမၤလီၤမၢ်ကွံာ်ဝဲဒၣ်လၢဟီၣ်ခိၣ်အမဲာ်ဖံးခိၣ်လီၤနီၤ. အဝဲတဲဒၣ်နီၤ ပှၤသ့ၣ်တဖၣ်အံၤမ့ၢ်လီၤမၢ်ကွံာ်ဝဲဒၣ်လၢဟီၣ်ခိၣ်အမဲာ်ဖံးခိၣ်မးန့ၣ်နီၤ သးမံဒီးသးမဲာ်ကဘံၣ်ဝဲဒၣ်န့ၣ်လီၤနီၤ. အဃိန့ၣ်နီၤ တၢ်စံးဝဲဒၣ်နီၤ ပှၤလွံၢ်ဂၤလၢအဝဲဒၣ်အံၤန့ၣ် အဖိသၣ်လၢ 17 နံၣ်တဂၤန့ၣ် တပၣ်ဃုာ်ဘၣ်နီၤ တၢ်ဟ့ၣ်ဝဲဒၣ် 3 နံၣ်လီၤ. ဒီးမ့မ့ၢ်ဝဲဒၣ်လၢပှၤလွံၢ်ဂၤလၢအသးပှၢ်ဝဲန့ၣ် ဘၣ်တၢ်ဟ့ၣ်ဝဲဒၣ်အီၤတၢ်စံၣ်ညီၣ်သံလၢတၢ်ကဘျါလီၤစဲၤသံဝဲဒၣ်အီၤန့ၣ်လီၤ. ဒီးတုၤဝဲဒၣ်လၢလါမၤရှးအသီ 20 နီၤ 2020 ဖဲန့ၣ်ဒၣ်ဝဲ လၢဂီၤခီ 5 နၣ်ရံၣ်တခီဖဲန့ၣ်ဒၣ်ဝဲန့ၣ်နီၤ တၢ်ဟဲမူလီၤဝဲဒၣ်လၢဃိာ်ပူၤန့ၣ်လီၤ. ဒီးတချုးဒ်တၢ်ဟဲမူလီၤဒံးဘၣ်န့ၣ် လၢခံကတၢၢ်တနံၤဒၣ်ဝဲန့ၣ် ပှၤဟ့ၣ်လီၤအဝဲသ့ၣ်လၢဆ့ကၤသီတၢ်အီၣ်တၢ်အီ ဘၣ်ဆၣ်ဒီးပှၤသ့ၣ်တဖၣ်န့ၣ် အတအီၣ်ဝဲဒၣ်တၢ်အီၣ်သ့ၣ်တဖၣ်န့ၣ်ဒီး တဟံးစ့ၢ်ကီးဒၣ်ဆ့ကၤသီလၢပှၤဟ့ၣ်လီၤဘၣ်. ဒီးဖဲလၢပှၤဟဲမူလီၤဝဲဒၣ်အဆၢကတီၢ်ဒၣ်ဝဲန့ၣ် Pawan Gupta ဒၣ်ဝဲန့ၣ်နီၤ အဝဲ break down မ့ၢ်နီၤ စံးတၢ်န့ၣ် ဒ်သိးအပျံၤတၢ်ဖုးတၢ်ဘၣ်န့ၣ် အဝံအကလၤဟါဝဲန့ၣ် ဟီၣ်ကိးပသူပသီဝဲန့ၣ် ဃ့ပျၢ်တၢ်ကမၣ်ဒီး တဲဝဲဒၣ်ဝံသးစူၤ မၤစၢၤမၤစၢၤ ဘၣ်မၤသံယၤတဂ့ၤ ဘၣ်စၢလီၤစဲၤသံယၤတဂ့ၤမ့ၢ်နီၤ. ဘၣ်ဆၣ်ဒီးပှၤစၢဘၢဝဲဒၣ်အဝဲသ့ၣ်အမဲာ် ဒီးပှၤလဲၤကိးလီၤဝဲဒၣ်အီၤလၢတၢ်လၢပှၤစၢလီၤန့ၢ်ဝဲဒၣ်လၢအဝဲသ့ၣ်အဂီၢ်, ဒီးပှၤဘျါလီၤစဲၤဝဲဒၣ်အီၤတဂၤတဂၤဒီးပှၤ ထီၣ်လီၤဒီးပှၤဘျါလီၤစဲၤသံဝဲဒၣ်အီၤ တၢ်စံးဝဲဒၣ်လၢအမံးနံး 30 အပူၤန့ၣ်နီၤ ပှၤလွံၢ်ဂၤလၢာ်ဝဲဒၣ်န့ၣ်နီၤ သံဝဲဒၣ်န့ၣ်လီၤ. လၢကီၢ် India ဒၣ်ဝဲန့ၣ် ပှၤလၢ ပှၤတဂၤလၢတၢ်မ့ၢ်မၤတရီတပါဝဲဒၣ်အီၤန့ၣ် ဘၣ်တၢ်ပာ်ခူသူၣ်န့ၢ်ဝဲဒၣ်အမံၤ ပာ်လီၤဘၢန့ၢ်ဝဲဒၣ်အမံၤ ဒ်သိးအသူသ့ၣ်လၤကပီၤသုတဟးဂီၤဝဲဒၣ်တဂ့ၤအဂီၢ်ဒ်န့ၣ်, ဘၣ်ဆၣ်ဒီးမ့မ့ၢ်ဝဲဒၣ်လၢ JOT အ case တဝဲန့ၣ် JOT အပၢ်တဝဲန့ၣ် အဲၣ်ဒိးဝဲဒၣ်လၢပှၤကသူဝဲဒၣ်အဖိမုၣ်အမံၤနီၢ်ကီၢ်တဝဲ, အဝဲအဲၣ်ဒိးဝဲဒၣ်လၢပှၤကသ့ၣ်ညါဝဲဒၣ်လၢအဖိမုၣ်မ့ၢ်ဝဲဒၣ်ပှၤတဂၤလၢအဂဲၤလိာ်ဝဲဒၣ်လၢအသးသမူအဂီၢ် တုၤလၢအကတၢၢ်တစုန့ၣ်လီၤ. ဒ်န့ၣ်အသိး ဘၣ်ဃးလၢ JOT အဂ့ၢ်ဝဲအံၤန့ၣ် BBC ဒုးအိၣ်ထီၣ်စ့ၢ်ကီးဝဲဒၣ် documentary လၢအမ့ၢ်ဝဲဒၣ် The Daughter of India မ့ၢ်ဂ့ၤ, ဒီးနမ့ၢ်အဲၣ်ဒိးကွၢ်ဝဲဒၣ်အဂ့ၢ်န့ၣ်နီၤ လၢ Netflix န့ၣ်နီၤ The Delhi Crime မ့ၢ်ဂ့ၤ, အဝဲန့ၣ်ဘၣ်ဃးဝဲဒၣ် JOT အဂ့ၢ်အကျိၤန့ၣ်လီၤ. ဒီးသုဒိကနၣ်ဒီးသုဆိကမိၣ်ဒ်လဲၣ်နီၤ, ကွဲးလီၤဝဲဒၣ်လၢ comment ပူၤစ့ၢ်ကီး, ဒီးသုကနၣ်မ့ၢ်မုာ်န့ၣ်နီၤ share စ့ၢ်ကီးဝဲဒၣ် video ဝဲအံၤ, ဟ့ၣ်စ့ၢ်ကီးဝဲဒၣ် thumbs up ဒီး subscribe စ့ၢ်ကီးဝဲဒၣ်လၢ YouTube channel န့ၣ်တက့ၢ်. တၢ်ဘျုးကိးဂၤဒဲး.